လၢအဂ့ၤကိးဂၤဒဲးလီၤ. တနံၤအံၤပစံးဘျုးကစၢ်ယွၤဒိၣ်မး လၢပအိၣ်ဘၣ်လၢကစၢ်ယွၤအမဲာ်ညါ, တကးဒံးဘၣ်ပနၢ်ဟူဘၣ်တၢ်စံးထီၣ်ပတြၢၤသ့ၣ်တဖၣ်, ဃုာ်ဒီးတနံၤညါအံၤ ပဖိသ့ၣ်တဖၣ်လၢအမၤသကိးတၢ် ဒီးပကနၢ်ဟူဒီးထံၣ်ဘၣ်ဒံးစ့ၢ်ကီးအဃိန့ၣ်လီၤ. တကးဒံးဘၣ် ပဆၢဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤတမ့ၢ်ထဲသရိာ်စိမိၤပူၤဘၣ်, လၢ Zoom meeting ပူၤသ့ၣ်တဖၣ်, လၢ Facebook live stream သ့ၣ်တဖၣ်, လၢမနၤအဆၢကတီၢ်မ့ၢ်ဂ့ၤ, တနီၤနီၤလၢမုၢ်ဟါအဆၢကတီၢ်မ့ၢ်ဂ့ၤ ကိးဂၤဒဲးစ့ၢ်ကီး, ပဆၢဂ့ၤဆၢဝါလိာ်ပသးလၢပကစၢ်ခရံာ်အမံၤန့ၣ်လီၤ. တနံၤညါအံၤ ကစၢ်အကလုၢ်ကထါလၢပအဲၣ်ဒိးမၤလိအီၤ အခိၣ်တီန့ၣ် မ့ၢ်ဝဲဒၣ် ယွၤတၢ်အၢၣ်လီၤတီ ဖဲပဘၣ်ကွၢ်ဆၢၣ်မဲာ်တၢ်အကီန့ၣ်လီၤ. ယွၤအတၢ်အၢၣ်လီၤတီ ဖဲပဘၣ်ကွၢ်ဆၢၣ်မဲာ်တၢ်အကီန့ၣ်လီၤ. လၢဝ့ၢ်နစၤရ့းအပူၤန့ၣ် တုၤပတဲဝ့ၢ်နစၤရ့းန့ၣ် ပဘၣ်သ့ၣ်ညါဝဲဒၣ် မ့ၢ်ဝဲဒၣ်တီမြို့ဖိတမြို့ လၢအမ့ၢ်ဝဲဒၣ် ပှၤလၢအဒ့ၣ်ကမၣ်အိၣ်လီၤဝဲတန့ၢ်သ့ၣ်တဖၣ်လဲၤဃ့ၢ်ဝဲဒၣ်ဖဲန့ၣ်, ပှၤလၢအဘၣ်ယၤစသၣ်သ့ၣ်တဖၣ်လၢအပျံၤတၢ်လဲၤအိၣ်ဝဲဒၣ်ဖဲန့ၣ်, ဒ်သိးအခဲအံၤပစိၤဆၢကတီၢ် ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ပျံၤတၢ်ဖုးသ့ၣ်တဖၣ်လဲၤအိၣ်ဝဲဒၣ်အဝ့ၢ်လီၤ. မ့ၢ်ဝ့ၢ်တဝ့ၢ်လၢမတၤမးတဆိကမိၣ်ဒိၣ်အီၤဘၣ်န့ၣ်လီၤ. ဘၣ်ဆၣ် လၢဝ့ၢ်နစၤရ့းအပူၤန့ၣ် ပှၤဒီတၢ်အဲၣ်တီအိၣ်ဝဲဒၣ်ခံဂၤန့ၣ်လီၤ. မ့ၢ်ဝဲဒၣ်စီၤယိၤသး ဒီးနီၢ်မၤရံန့ၣ်လီၤ. ဖဲပကထံၣ်ဘၣ်ဝဲဒၣ် အဝဲသ့ၣ်အိၣ်ဘၣ်လၢဝ့ၢ်လၢတမ့ၢ်ဝဲဒၣ် မြို့မျက်နှာဖုံး ဘၣ်, တမ့ၢ်ဝ့ၢ်တဝ့ၢ်လၢပှၤဆိကမိၣ်ဒိၣ်ဘၣ်ဆၣ် အဝဲသ့ၣ်ခံဂၤ အိၣ်ဒီးတၢ်အၢၣ်လီၤအီလီၤ, ဒီးမိၢ်ပၢ်ခံဒူၣ်ဘၣ်သးဃာ်လၢအဝဲသ့ၣ်တဖၣ် မုၢ်တနံၤကမ့ၢ်ပှၤလၢဆီဟံၣ်ဆီဃီလီၤ. အဃိန့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ် အဂ့ၤကတၢၢ် ဒ်သိးကတြီဆၢဝဲဒၣ် ဝ့ၢ်တဝ့ၢ်အံၤအတၢ်ဂံၢ်စၢ်ဘါစၢ်, လၢဝ့ၢ်တဝ့ၢ်အံၤအပူၤန့ၣ် အဝဲသ့ၣ်လၢတၢ်အဲၣ်အဃိန့ၣ် ကသူၣ်ထီၣ်ဝဲဒၣ် တၢ်ဂၢၢ်တၢ်ကျၢၤန့ၣ်လီၤ. ဘၣ်ဆၣ်ဒ်လံာ်စီဆှံတဆၢအံၤတဲအီၤအသိးန့ၣ်, တနံၤညါအံၤကစၢ်ယွၤတဘၣ်ဝဲဒၣ်အသး ထဲလၢပကဂဲၤဆၢထၢၣ်လၢ ဝ့ၢ်တဝ့ၢ်အံၤအတၢ်ကီတၢ်ခဲအဂီၢ်ဘၣ်. မ့မ့ၢ်တခီပဘၣ်ဂဲၤဆၢထၢၣ်လၢ ဟီၣ်ခိၣ်အတၢ်ဘၣ်ဆိၣ်ဂ့ၤအဂီၢ်န့ၣ်လီၤ. ပဘၣ်ဆိၣ်ဂ့ၤ, ပဘၣ်ကဲထီၣ်ပှၤဘၣ်ဆိၣ်ဂ့ၤလၢ ပှၤကိးကလုာ်ဒဲးအဂီၢ်န့ၣ် စီၤအၤဘြၤဟၣ်ကစၢ်ယွၤကိးထီၣ်န့ၣ်လီၤ. အဃိပကထံၣ်ဘၣ်ဒၣ်ဖဲန့ၣ်, ဖဲမူခိၣ်ကလူးလၢအမ့ၢ်ကၤဘြံၤလးန့ၣ်, ဝဲဒၣ်ဟဲဒီး ဖဲ ထံၣ်ဝဲဒၣ်နီၢ်မၤရံအဆၢကတီၢ်န့ၣ်, ပကထံၣ်ဘၣ်ဝဲဒၣ် လၢအဝဲဒၣ် အိၣ်ဒီးတၢ်အၢၣ်လီၤအတီ လၢတၢ်ကွၢ်ဆၢၣ်မဲာ်ခဲလၢာ်အဂီၢ်န့ၣ်လီၤ. တၢ်နီၤဖးတၢလၢပကထံၣ်ဘၣ်အီၤဖဲန့ၣ်, ယွၤအိၣ်ဒီးနၤ, ယွၤအိၣ်ဒီးနၤ, တနံၤညါအံၤ ကစၢ်ယွၤအတၢ်အၢၣ်လီၤန့ၣ်လီၤ. ခံထံၣ်တထံၣ်န့ၣ် တၢ်တဲအီၤ ပျံၤတၢ်တဂ့ၤ. အအံၤစ့ၢ်ကီး တမ့ၢ်ထဲကတိၤတၢ်ဒီးနီၢ်မၤရံဘၣ်, တနံၤညါအံၤမူခိၣ်ကလူးတဲစ့ၢ်ကီးပှၤန့ၣ်လီၤ. တၢ်ဂ့ၢ်သၢထံၣ်တထံၣ် လၢမူခိၣ်ကလူးတဲနီၢ်မၤရံန့ၣ်, နဘၣ်ဘျုးလၢယွၤလီၤ. အဃိန့ၣ် ဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပကဟံးန့ၢ်သကိးကစၢ်ယွၤအကတိၤတၢ်ဒီးပှၤ တဘၣ်ဆိကမိၣ်လၢယဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါတဂ့ၤ, တဘၣ်ဆိကမိၣ်လၢယစံၣ်တဲၤတဲလီၤတၢ်တဂ့ၤ. တနံၤညါအံၤပကပာ်လၢပအိၣ်လၢကစၢ်ယွၤအမဲာ်ညါ, ဒီးတနံၤညါအံၤကစၢ်ယွၤကတိၤတၢ်ဒီးပှၤ, လၢပကလဲၤသကိးတၢ်ဒ်ကစၢ်ယွၤအတၢ်အၢၣ်လီၤအတီဒ်လဲၣ်န့ၣ် တနံၤညါအံၤ ပကဟံးန့ၢ်သကိးတၢ်ဂ့ၢ်သၢထံၣ်အံၤ လၢတၢ်ဘူၣ်တၢ်ဘါတဘျီအံၤ ပမ့ၢ်မၤန့ၢ်အီၤဝံၤမး, မ်ပကဟးထီၣ်ဘၣ်သကိးန့ၣ် မ့ၢ်ကစၢ်ယွၤအတၢ်အၢၣ်လီၤလၢတနံၤညါအံၤပကမၤန့ၢ်အီၤအဂီၢ်န့ၣ်လီၤ. တၢ်ဂ့ၢ်တၢတထံၣ် လၢအမ့ၢ်ဒၣ် God be with you, ဘုရားသခင်သည် သင်နှင့်အတူ ရှိတော်မူ၏. မ့ၢ်ဝဲဒၣ် တၢ်နီၤဖးတၢတထံၣ်လၢပဝဲသ့ၣ်ကိးဂၤဒဲးအဂီၢ်န့ၣ်လီၤ. ကစၢ်ယွၤအတၢ်အိၣ်ဒီးပဝဲသ့ၣ်တဖၣ်န့ၣ်, စီၤဒၤဝံးတဲဝဲဒၣ် If I will go, တုၤယလဲၤဘၣ်လၢ တၢ်သံကဒုကစၢၢ်ကဆူးပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်, အဂ့ၢ်ဒ်အံၤ, နအိၣ်ဒီးယၤလီၤ. အဃိတနံၤအံၤပဝဲသ့ၣ်တဖၣ် တၢ်ကွၢ်ဆၢၣ်မဲာ်လၢအအိၣ်ဒီးတၢ်သံကဒု, တၢ်ကွၢ်ဆၢၣ်မဲာ်လၢအအိၣ်ဒီးတၢ်လီၤပျံၤလီၤဖုးအဆၢကတီၢ်န့ၣ်, မ့ၢ်ပနၢ်ဟူဝဲဒၣ် လံာ်စီဆှံတဆၢအံၤကစီဒီဧါ, အဂ့ၢ်ဒ်အံၤ, နအိၣ်ဒီးယၤလီၤ. ဘၣ်မနုၤအဃိစီၤဒၤဝံးဘၣ်ကွဲး ထါစံးထီၣ်ပတြၢၤယုၢ်တယုၢ်အံၤလဲၣ်. တနံၤညါအံၤ ဒ်ပှၤကွၢ်သိတဂၤအသိး အဝဲသ့ၣ်ညါဝဲ, တၢ်လၢသိန့ၣ်ပျံၤတၢ်, တၢ်လၢသိန့ၣ်တထံၣ်တၢ်ယံၤဘၣ်, တၢ်လၢသိန့ၣ်အဝဲသ့ၣ်တဖၣ် ထီဘိန့ၣ်ဘၣ်သန့ၤဒၣ်အသးလၢအကစၢ်လၢအလဲၤတၢ်လၢအမဲာ်ညါမးလဲၤတၢ်သ့လီၤ. အဃိန့ၣ် ဖဲယအဲၣ်ဒိးပာ်ဖျါထီၣ်က့ၤစီၤဒၤဝံး အတၢ်မ့ၢ်တၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးအမံၤပှၢ် စီၤစီလူး အတၢ်လုၢ်မၤသံအီၤဖဲ 1 ၡမူၤအ့လး အဆၢဒိၣ် 23 န့ၣ်လီၤ. ပကထံၣ်ဘၣ်ဝဲဒၣ် စီၤဒၤဝံး ဖဲန့ၣ်ဒ်တမ့ၢ်စီၤပၤဒံးဘၣ်, မ့ၢ်ဝဲဒၣ်သုးခိၣ်ဖးဒိၣ်စီၤဒၤဝံးန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲအဝဲလဲၤတုၤလၢကံလၤန့ၣ် တၢ်လၢစီၤဒၤဝံးအတၢ်လီၤဆီတခါကွၢ်, ကမၤတၢ်တခါဂ့ၤတခါဂ့ၤန့ၣ် အဝဲဒၣ်ပာ်လီၤကစၢ်ယွၤလၢအမဲာ်ညါ, အဃိအဝဲကွဲးဝဲဒၣ်ထါစံးထီၣ်ပတြၢၤ 16 အဆၢဖိ 8 န့ၣ်တဲလဲၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. ငါသည် ထာဝရဘုရားကို အစဉ်မပြတ် မျက်မှောက်ပြု၏. အအံၤမ့ၢ်ဝဲဒၣ်တၢ်တခါလၢစီၤဒၤဝံး လဲၤတုၤလၢကံလၤန့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ပှၤဖလ့ၡသးဖိသ့ၣ်တဖၣ် အဝဲသ့ၣ်တဖၣ် တကဟဲမၤနၢၤတၢ်ဒီး အဝဲသံကွၢ်ကစၢ်ယွၤဧၢ, ပဘၣ်လဲၤဒီးအုၣ်က့ၤခီၣ်က့ၤအဝဲသ့ၣ်ဧါ. ကစၢ်ယွၤတဲအီၤလဲၤ. တနံၤအံၤတၢ်လၢပမၤန့ၢ်တၢ်မၤလိတခါ, တၢ်လၢကစၢ်ယွၤန့ၣ် အဖိလၢအကတိၤတၢ်ဒီးအဂီၢ်န့ၣ် တၢ်စံးဆၢအိၣ်ထီဘိလီၤ. တနံၤညါအံၤ ပမ့ၢ်တမၤန့ၢ်တၢ်စံးဆၢန့ၣ် တပာ်ဒ့ၣ်ပာ်ကမၣ်ကစၢ်ယွၤတဂ့ၤ. မ့ၢ်နကတိၤတၢ်လၢအဝဲဒၣ်ကစံးဆၢနၤကစီဒီဧါ. ဖဲပကထံၣ်ဘၣ်ဝဲဒၣ် အဝဲဒၣ် လဲၤတုၤဝဲဒၣ်လၢကံလၤ, ဒီးပကထံၣ်ဘၣ်ဝဲဒၣ် လဲၤအိၣ်လဲၤဆိးဝဲဒၣ်ဖဲန့ၣ် ဖဲအုၣ်က့ၤခီၣ်က့ၤဝဲဒၣ်ဝံၤန့ၣ်, ပကထံၣ်ဘၣ်ဝဲဒၣ် အမံၤပှၢ်လၢအမ့ၢ်စီၤစီလူးန့ၣ် အဝဲဒၣ်အတၢ်လုၢ်ဃုမၤသံအီၤဒီး ဟဲဝဲဒၣ်လၢကံလၤန့ၣ်လီၤ. လုၢ်ဃုအီၤ မၤသံအီၤဒီး လံာ်စီဆှံတဲဝဲဒၣ်ဒ်လဲၣ်, ဒီးစီၤစီလူး လုၢ်ဃုစီၤဒၤဝံးလၢတၢ်ကူၣ်အၢလီၤ. တနံၤညါအံၤ ပနၢ်ဟူဘၣ်တၢ်အိၣ်သးသ့ၣ်တဖၣ်, ပှၤခးလီၤဝဲဒၣ်မလီၤဖးဒိၣ်သ့ၣ်တဖၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဝံၤဘျီန့ၣ်, ကနၣ်ဝဲဒၣ် ဒူဖိသဝီဖိဟးထီၣ်လၢာ်လံဧါ, ဟးဆှဲးလၢာ်လံဧါန့ၣ်, သိလ့ၣ်ဖးဒိၣ်သ့ၣ်တဖၣ်ဟဲဝဲဒၣ်လီၤ. မ့ၢ်ထဲလဲၣ်တမ့ၢ်ထဲလဲၣ်ဒုးပတသ့ၣ်ညါဘၣ်. သိလ့ၣ်တနီၤဘၣ်ဟ့ၣ်ဝဲဒၣ်တကလီၢ်, တနီၤဘၣ်ဟ့ၣ်ဝဲဒၣ်ခံကလီၢ်ဒီး လဲၤတၢ်လၢသုသးလီက့ၤစီၤခဲလၢာ်န့ၣ်လီၤ. အဃိပဒီပုၢ်ဝဲၢ်လၢအိၣ်လၢကီၢ်ပယီၤထးခီလၢဘၣ်ဃ့ၢ်သ့ၣ်တဖၣ် အက့တချုးဃ့ၢ်တဂၤ ရွှေ့ဃာ်တၢ်ဖိတၢ်လီလၢာ်လံ. မတီၢ်တစးပှၤမ့ၢ်ဟံးပဟံၣ်ခဲကၢၤန့ၣ် ပဂီၢ်တၢ်ဖိတခါခါဒုးမ့ၢ်အိၣ်တ့ၢ်လၢပာ်လၢပှၢ်လီၤ. အဃိန့ၣ် တနံၤညါအံၤ စီၤစီလူး လုၢ်ဃုဝဲဒၣ်စီၤဒၤဝံးလၢအမ့ၢ်ယွၤအပှၤဒိးဖှူအသးအံၤ လၢတၢ်ကူၣ်အၢန့ၣ်လီၤ. ဘၣ်ဆၣ်ယအဲၣ်ဒိးဖးဝဲဒၣ်လံာ်စီဆှံတဆၢ လၢတနံၤညါအံၤကစၢ်ယွၤအတၢ်အိၣ်ဒီးပှၤန့ၣ် မ့ၢ်လံာ်စီဆှံတဆၢလၢကဲထီၣ်တၢ်ဂံၢ်တၢ်ဘါဒိၣ်နီၢ်မးန့ၣ်လီၤ. 1 ၡမူၤအ့လး 23, 1 Samuel 23, 1 ၡမူၤအ့လး 23 အဆၢဖိ 14 န့ၣ်တဲဒၣ်ဒ်လဲၣ်. ဒီးစီၤစီလူးဃုအီၤကိးမုၢ်နံၤမုၢ်နၤ, နေ့ညါ, မုၢ်နံၤမုၢ်နၤ စီၤစီလူးဃုဝဲဒၣ်စီၤဒၤဝံး လၢကမၤသံဝဲဒၣ်လီၤ. ဘၣ်ဆၣ်ယွၤတဟ့ၣ်လီၤဘၣ်အီၤလၢအစုပူၤဘၣ်. စီၤစီလူးကဃုမဆါဝဲ မုၢ်ဆါဆါ မုၢ်နၤနၤ, ကစၢ်ယွၤတဟ့ၣ်လီၤဝဲဒၣ် စီၤဒၤဝံးလၢစီၤစီလူးအစုပူၤဘၣ်. ဖဲအလဲၤတုၤလၢစံဖး, ဖဲန့ၣ်ပကထံၣ်ဘၣ်ဝဲဒၣ် စံဖးန့ၣ် အိၣ်ဝဲဒၣ်ကစၢၢ်တဖျၢၣ်န့ၣ်, စီၤဒၤဝံးဒီးအပှၤသုးဖိသ့ၣ်တဖၣ်န့ၣ် လဲၤအိၣ်ဝဲဒၣ်လၢကစၢၢ်စံဖးအလိၤဖဲန့ၣ်န့ၣ်, စီၤစီလူးသ့ၣ်ညါဝဲဒၣ်ဘျီ လဲၤလူၤဝဲဒၣ်တဘျီဃီ, ဒီးစီၤဒၤဝံးနၢ်ဟူဝဲန့ၣ် သံကွၢ်ကစၢ်ယွၤ ပှၤစံဖးဖိကဟ့ၣ်လီၤပှၤဧါ. ကစၢ်ယွၤတဲအီၤကဟ့ၣ်လီၤနၤလီၤ. ဒီးစီၤစီလူးအပှၤလဲၤကဝီၤကွာ်ကစၢၢ်ဝံၤ နသးစံၣ်လီၤဖဲလဲၣ်. နဆိကမိၣ်တဘၣ်လၢၤဘၣ်. စီၤဒၤဝံးဒီးအပှၤဂီၢ်မုၢ် အပှၤသုးဖိ ဆိကမိၣ်ဒၣ်တဘၣ်လၢၤဘၣ်. ဘၣ်ဆၣ်တနံၤအံၤတၢ်လၢကစၢ်ယွၤန့ၣ် ပရူးလံာ်စီဆှံတဆၢအံၤဘၣ်ကွၢ်ဒၣ်လီၤတမ့ၢ် ထါစံးထီၣ် 46 ဆၢဖိ 1 ယွၤမ့ၢ်ပတၢ်အပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤ လၢတၢ်မၤစၢၤလီၤဆီဒၣ်တၢ်လီၤ. အါတက့ၢ်ယဲယပၢနုာ်ဒၣ် လၢတၢ်မၤကိၢ်မၤဂီၤန့ၣ် ယပၢနုာ်လီၤဝဲဒၣ်ယမံၤန့ၣ်လီၤ. အဲၣ်လီၤလးထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တမ့ၢ်ထဲပှၤဘၣ်, ယၤလဲပာ်, ပှၤကိးဂၤဒဲးပာ်ဝဲဒၣ်လီၤ. ဖဲန့ၣ်န့ၣ် ကဝီၤဃာ်လံ တၢ်ကီကတၢၢ်လီၤ. နဃ့ၢ်ဖျဲၣ်နုာ်လၢကစၢၢ်ခိၣ်, အိၣ်ဒၣ်အဝဲသ့ၣ်ခီခီနၤ တၢ်အီၣ်တၢ်အီမံလၢာ်ဒီး အိၣ်ဒၣ်လဲၤထီၣ်ဖီၣ်နၤဒီးနပသံလံ. ဘၣ်ဆၣ်ကစၢ်ယွၤအတၢ်ကတဲာ်ကတီၤ ပထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် တဲဝဲဒၣ် တၢ်ကစီၣ်ဟဲဝဲဒၣ် စီၤစီလူးဧၢ, ဟဲက့ၤလီၤ, ပှၤဖလ့ၡသးဖိဟဲကဝီၤဃာ်ဝ့ၢ်ယရူၤၡလ့ၣ်လံ. စီၤစီလူးဘၣ်က့ၤလီၤက့ၤဝဲဒၣ်လၢလီၢ်ခံန့ၣ်လီၤ. အဃိန့ၣ် တနံၤအံၤတမ့ၢ်တၢ်ဘၣ်ဆဲးဘၣ်တီဘၣ်. ကစၢ်ယွၤန့ၣ်မ့ၢ်ပှၤလၢအသုးကျဲၤတၢ်, တသုးကျဲၤတၢ်ဒ်နတၢ်ဆိကမိၣ်အသိးဘၣ်, သုးကျဲၤတၢ်ဒ်အတၢ်မ့ၢ်တၢ်အသိးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအိၣ်ဒီးပှၤခီဖျိတၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ပအဲၣ်ဒိးတဲတၢ်ဂ့ၢ်ဖိခံထံၣ်န့ၣ်လီၤ. တၢတထံၣ်န့ၣ် ခီဖျိဟ့ၣ်နၤတၢ်နာ်န့ၣ်လီၤနသးန့ၣ်လီၤ. ကစၢ်ယွၤအိၣ်ဒီးယၤလီၤ. ကစၢ်ယွၤအိၣ်ဒီးယၤလီၤ. သးတခါအံၤ မ့ၢ်တၢ်လၢအဟဲလၢကစၢ်ယွၤန့ၣ်လီၤ. ပှၤတဂၤတနာ်ကစၢ်ယွၤ, အဝဲဒၣ်မ့ၢ်ထံၣ်ပှၤဘါယွၤန့ၣ် ဒုၣ်ဒွဲၣ်စံးအၢပယွဲတဲဝဲဒၣ်အကလုာ်ကလုာ်နံၤဘၣ်ဖးလဲဝဲဒၣ်. ဒီးအဝဲဟံၣ်န့ၣ်ဘူးလိာ်အသးဒီးမုၣ်ကမဲတဂၤ, မုၣ်ကမဲတဂၤန့ၣ်အိၣ်ဒၣ်ကစၢ်ယွၤလီၤ. အဝဲဒၣ်န့ၣ် မၤအီၤလၢတနံၤဂီၢ် ဘၣ်ဆၣ်ပှၤအံၤအတၢ်နာ်ဒုးတစှၤဘၣ်. ဖဲန့ၣ်န့ၣ် အဝဲဒၣ်လဲၤတဲဒၣ် မုၣ်ကမဲဧၢ, နကစၢ်ယွၤမ့မ့ၢ်ကစၢ်ယွၤန့ၣ် တပာ်နၤဒ်အံၤဘၣ်. နသးကွၢ် ယတဘါတၢ်နီတမံၤဘၣ်, ယဟံးတၢ်လၢတၢ်ပှဲၤလီၤ နတထံၣ်ဧါ. အဃိန့ၣ် မုၣ်ကမဲမ့ၢ်ဘါယွၤဒီးတဲဝဲတမံၤ, မုၣ်ကမဲမ့ၢ်စံးထီၣ်ပတြၢၤကစၢ်ယွၤဒီးတဲဝဲဒၣ်တမံၤ, တဲဝဲအမျိုးမျိုး ဒ်သိးလီၤပှၤမၤတံာ်တာ် မုၣ်ကမဲတဂၤအတၢ်ဘူၣ်တၢ်ဘါလီၤ. တနံၤန့ၣ် မုၣ်ကမဲတဂၤချံလီၤခီၣ်န့ၣ် အဝဲဒၣ်ဟဲထံၣ်ဝဲဒၣ်. အဘျီအဝဲအဲၣ်ဒိးသ့ၣ်ညါတၢ်တဂၤအံၤဘါထုကဖၣ်တၢ်မနုၤလဲၣ်, လၢအဝဲဒၣ်ကသယီၤဝဲဒၣ်, ကမၤအၢမၤနးမၤသရီသပၤဝဲဒၣ်လၢ ကစၢ်ယွၤတအိၣ်ဘၣ်ကၠီ, မုၣ်ကမဲတဂၤနာ်က့ အဝဲဒၣ်တၢ်တနံၤန့ၣ်သ့သ့ဘၣ်ဘၣ် အစ့တအိၣ်နီတဘ့ၣ်လၢၤ, ကဖီအီၣ်ဝဲဒၣ် ညၣ်န့ၢ်စၢ်ဒီးန့ၣ် ဟးခီန့ၣ် အဟုသးဒိၣ်ဘၣ်ဒီး ပဝဲပှၤစူၢ်က့ၤနာ်က့ၤတၢ် ပတဲတၢ်လၢပှၤကညီခဲလၢာ်တဘူၣ်ဘၣ်ဆၣ်, မ့မ့ၢ်ကစၢ်ယွၤဒုး ပတဲအီၤဘူၣ်ခဲလၢာ်လီၤ. အဂ့ၢ်လဲၣ် မ့ၢ်တၢ်သ့တၢ်လၢာ်ကစၢ်အဃိဒီး အဝဲဒၣ်ဘါထုကဖၣ်ချံလီၤခီၣ်ဒီး ကစၢ်ယွၤဧၢ, ခဲအံၤ နဖိမုၣ် စ့တအိၣ်လၢနီတဘ့ၣ်ဘၣ်, တအိၣ်လၢနီတဘ့ၣ်ကါဘၣ်, ခဲမးကကလဲၤပှ့ၤအီၣ်တၢ်ဒၣ်လဲာ်န့ၣ် ဟုသးတအိၣ်လၢၤဘၣ်, လၢကဖီအီၣ်စ့ၢ်ကီး. ဖဲန့ၣ်အဝဲနၢ်ဟူဝဲဒၣ်ဘျီနံၤကမှံဒီးတဘီ, ဒီးလဲၤဃ့ၢ်ဝဲဒၣ်လၢကျးအပူၤ, ဒီးဟဲက့ၤပှ့ၤဝဲဒၣ်တၢ်လၢမုၣ်ကမဲဃ့ဝဲဒၣ်ဟုသးမ့ၢ်ဂ့ၤ, တၢ်လၢအလိၣ်လၢမံဖိကၢ်မ့ၢ်ဂ့ၤဒီး ဟဲက့ၤပာ်ဝဲဒၣ်လၢတဂၤအကပၤ ဒီးမုၣ်ကမဲတဂၤန့ၣ် ဘါထုကဖၣ်ဝံၤဒီး အဝဲဒၣ်အိးထီၣ်ဝဲဒၣ်အတြဲၤန့ၣ် ထံၣ်ဝဲဒၣ်လၢ ဟုသး, ထံၣ်ဝဲဒၣ်လၢမံဖိကၢ်တၢ်အီၣ်တၢ်အီသ့ၣ်တဖၣ်ခဲလၢာ်လီၤ. တဲအ့ ကစၢ်ယွၤဧၢ, ယစံးဘျုးနၤဒိၣ်မးလၢနစံးဆၢယတၢ်ထုကဖၣ်လီၤ. ဖဲန့ၣ်ပှၤတဂၤဟဲထီၣ်ဝဲဒၣ်တဲဝဲဒၣ်, အန့ၣ်တမ့ၢ်ကစၢ်ယွၤဟ့ၣ်နၤဘၣ်, ယဟဲပှ့ၤန့ၢ်နၤ, ဖဲနဘါထုကဖၣ်အခါယနၢ်ဟူဒီး ယဟဲစိာ်န့ၢ်နၤ, အဃိကစၢ်ယွၤန့ၣ်တလိၣ်ဘၣ် ကွၢ်ဒၣ်အခဲအံၤယဟဲဟ့ၣ်နၤလီၤတမ့ၢ်. ဖဲန့ၣ်ပိာ်မုၣ်တဂၤအံၤ အဝဲဒၣ်စံးဝဲဒၣ်ဒ်လဲၣ်န့ၣ် တဲဝဲဒၣ်အံၤ, ကစၢ်ယွၤမၤန့ၢ်ယၤ တၢ်အီၣ်ဒီးမၢမုၣ်ကီၤလံၢ်တဂၤ ဟဲစိာ်န့ၢ်ယၤ တုၤအတုၤစ့ၢ်ကီး, ယစံးဘျုးကစၢ်ယွၤန့ၣ်လီၤ. တၢ်နာ်လီၤ. တနံၤညါအံၤပှၤမၤဒုၣ်ဒွဲၣ်အီၤဒ်လဲၣ်ဒ်လဲၣ်ဘၣ်ဆၣ်, တနံၤညါအံၤတၢ်နာ် လၢအဝဲတဲဝဲဒၣ်, ကစၢ်ယွၤမၤန့ၢ်ယၤတၢ်အီၣ်, ဒီးမၢမုၣ်ကီၤလံၢ်တဂၤဟဲစိာ်န့ၢ်ယၤလီၤ. အဃိန့ၣ် တနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢတၢ်အိၣ်သး တနံၤညါအံၤ ဒ်သိးမ်က ပညါအုၣ်သး, တဆိကမိၣ်ဘူးနီတဘျီဘၣ်, တဘါထုကဖၣ်ဘူးနီတဘျီလၢတၢ်ကွၢ်ဆၢၣ်မဲာ်ဒ်အံၤဘၣ်. ဘၣ်ဆၣ်ဖဲပဘၣ်ကွၢ်ဆၢၣ်မဲာ်အံၤဒၣ်လဲာ်န့ၣ် တနံၤညါအံၤသ့ၣ်ညါ ပကစၢ်ယွၤန့ၣ်ဟ့ၣ်ပှၤတၢ်နာ်လၢလၢပှဲၤပှဲၤ လၢအဝဲအိၣ်ဒီးပှၤ လၢဟ့ၣ်ဆူၣ်ထီၣ်ပဂံၢ်ပဘါလၢတၢ်ကိးမံၤဒဲးန့ၣ်လီၤ. တကးဒံးဘၣ် ခံခါတခါန့ၣ် အဝဲဒုးဆူၣ်ထီၣ်ပဂံၢ်ပဘါအသီ လၢတၢ်ကွၢ်ဆၢၣ်မဲာ်အံၤအပူၤလီၤ. ပမ့ၢ်ကွၢ်ဖဲယၡါယၤအဆၢဒိၣ် 40 အဆၢဖိ 28 န့ၣ် တဲဝဲဒၣ်ဒ်လဲၣ်, မ့ၢ်သုတသ့ၣ်ညါဘၣ်. ကစၢ်ယွၤန့ၣ် ကစၢ်ယွၤမ့ၢ်ကစၢ်အထူအယိာ်လီၤ. တၢ်တဘှံးအသးဘၣ်ဒီးတလီၤဘှံးလီၤဘှါနီတဘျီဘၣ်. အဃိန့ၣ် တနံၤညါအံၤ ပဝဲလၢအမ့ၢ် ကစၢ်ယွၤအဖိမုၣ်ဖိခွါသ့ၣ်တဖၣ်, ကစၢ်ယွၤအတၢ်အၢၣ်လီၤတၢ်ဒီးပှၤလၢ ဟ့ၣ်ပှၤတၢ်ဂံၢ်တၢ်ဘါအသီလီၤတၢ် ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်လီၤ. အဃိန့ၣ် တနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်မုၢ်ဆါထဲလဲၣ်. တနံၤညါအံၤ ကစၢ်ယွၤကတဲာ်ကတီၤန့ၢ်ပှၤ ဂံၢ်ဘါအသီလီၤ. လၢအပူၤကွံာ်ယိာ်ဒီးတၢ်ဆါတခါ ခိၣ်သးဃံဆါ, ခိၣ်သးဃံမ့ၢ်ဆါန့ၣ် မဲာ်ထံထီၣ်, မဲာ်ထံထီၣ်တဂၤ တၢ်မိၣ်ဘှီသး, တၢ်မိၣ်ဘှီသးတဂၤ တၢ်မိၣ်လဲၤဟးသးလၢတၢ်လီၢ်ခံ, တၢ်တခါန့ၣ် နလဲၤပၠးကသံၣ်သရၣ် မၤတဆးထီဘိန့ၣ် အါ မ့ၢ်ဆါဒ်စ့ၢ်တပျ့ၤလၢၤဘၣ်, အိၣ်တသ့ဘၣ်. လၢတၢ်ဆါတခါန့ၣ် ဘၣ်သဂၢၢ်ယၤတဘျီလၢအိၣ်ဘှံးနံၤဒ်အဆၢကတီၢ် ဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါန့ၣ်, ခိၣ်သးဃံဆါတုၤဒၣ်လဲာ် စိာ်ထီၣ်မဲာ်တန့ၢ်လၢၤဘၣ်. ခိၣ်သးဃံဆါတုၤဒၣ်လဲာ် ယဆိကမိၣ်သးတဲ အဖုတၢ်အိၣ်ဖှိၣ်သရၣ်ဧၢ, မၤပာ်ပှဲၤန့ၢ်ယလီၢ်, ခဲကတနွံမးယက့ၤမၤက့ၤလီၤ. ဘၣ်ဆၣ်တၢ်တမံၤအိၣ်လၢယသးပူၤ, နသးတဲမတၤအဂ့ၢ်လဲၣ်ခံ, နကလဲၤတဲယဂ့ၢ် ယမ့ၢ်တၢ်သ့တၢ်လၢာ်ကစၢ်ယွၤ, နၤမးနမ့ၢ်တနာ်လၢယဟ့ၣ်နၤတၢ်ဂံၢ်တၢ်ဘါသီသ့န့ၣ်, တနံၤညါအံၤတၢ်စံၣ်တဲၤတဲလီၤလၢနတဲမတၤမးတမၤန့ၣ် တၢ်ဂံၢ်တၢ်ဘါဖဲန့ၣ်အံၤက့ၤပာ်ဆိၣ်ထီၣ်သး, ခိၣ်သးဃံဆါ နာ်က့လီၤလၢတၢ်အၢၣ်လီၤအီလီၤအမဲာ်ညါဆၢထၢၣ်, ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ကအိၣ်ဒၣ် 5 မံးနံးလီၤ ကပၢၤထီၣ်တၢ်ဟဲကိၢ်ထီၣ်လၢပျဲၢ်တဲတဘၣ်စးထီၣ်ဖဲန့ၣ် ခိၣ်သးဃံဆါမၤထီဘိတဘိယူၢ်ဃီလီၤ. နလဲၤပၠးလၢတၢ်ဆါဟံၣ်တန့ၢ်ဘၣ်တၢ်တကျါန့ၣ်, ဘၣ်ဆၣ်တၢ်သ့ၣ်တဖၣ်အံၤ ဘျါက့ၤဝဲဒၣ်လီၤ. မၤဂ့ၤတနံၤ ပလဲၤဝဲဒၣ်လၢမါဒလ့ ခရံာ်တၢ်အိၣ်ဖှိၣ်တၢ်ဒုၣ်တၢ်အီၣ်န့ၣ် ပှၤတဂီၤဟဲဒုၣ်တၢ်အီၣ်, သရၣ်မုၣ်တဲဃာ်တမုာ်ထူၣ် သရၣ်တဲဃာ်တမုာ်ထူၣ် ဟဲဒုၣ်တၢ်ဟဲစိာ်ဒီးတမ့ၢ်ကဲအံၤ ယဲနာ်က့ ထံၣ်ဖုဝါဒုၣ်တၢ်ဝါစိာ်ဒီးတမ့ၢ်ကဲအံၤက့လီၤ. အဃိန့ၣ် ယဲနာ်က့လီၤ မ့ၢ်ကစၢ်ယွၤထိးဘၣ် သးစီဆှံထိးဘၣ်ယၤဒ်လဲၣ်. ယကတဲသုတခါ တၢ်ယတၢ်တုၤဆူခံနၣ်ရံၣ်တခီအံၤန့ၣ် အဝဲသ့ၣ်ကဆိကမိၣ်ကအီၣ်ဝဲလီၤ. လၢလံာ်စီဆှံပူၤန့ၣ် တၢ်ဒုၣ်တၢ်အီၣ်မံဂီၤဃီ 6 နၣ်ရံၣ် ဒီးဒုၣ်တၢ်အီၣ် 6 နၣ်ရံၣ်တအိၣ်ဘၣ်. တဘၣ်သုတဲလၢ 6 နၣ်ရံၣ်လၢပဒုၣ်တၢ်အါတက့ၢ် ပဒုၣ်တမုာ်ထူၣ်ဘၣ်. တၢ်ဒုၣ်တၢ်အီၣ်လၢဂီၤဃီ 6 နၣ်ရံၣ်တုၤလၢဟါခီ 6 နၣ်ရံၣ် 12 နၣ်ရံၣ် လံာ်စီဆှံပူၤတအိၣ်ဘၣ်. အိၣ်ဒၣ်တၢ်ဒုၣ်တၢ်အီၣ်သၢသီ, တၢ်ဒုၣ်တၢ်အီၣ်အသီ 40 လီၤ. အဃိန့ၣ် ကစၢ်ယွၤလဲၤထိးဘၣ်အဝဲသ့ၣ်တဖၣ်အသးလၢပျဲၢ်တဘီလဲၣ်. ပှၤစံးလီၤဝဲဒၣ်, တဲဝဲဒၣ် ပကဆဲးမၤတုၤလၢဟါခီန့ၣ်လီၤ. ယသ့ၣ်ညါ ကစၢ်ယွၤ အဝဲဒၣ်ဟ့ၣ်တၢ်ဂံၢ်တၢ်ဘါအသီ ဒီးလီၤကမၢကမၣ်ဒီပုၢ်ဝဲၢ်တဂၤ, တၢ်စံးဆၢဒ်ခဲအံၤအါမးဒံး, အဝဲဒၣ်ဒုၣ်တၢ်အီၣ်ဝံၤလၢခံတနံၤ အဖိမုၣ်န့ၣ် တၢ်ကစီၣ်ဟဲတုၤတဘျီဃီ မၤန့ၢ် scholarship န့ၣ်လီၤ. ယနာ်သပှၢ်ကတၢၢ် အါန့ၢ်ဒံးတၢ်ဂံၢ်တၢ်ဘါအသီသ့ၣ်တဖၣ်လၢအခဲအံၤ ပနၢ်ဟူဘၣ်န့ၣ် ကစၢ်ယွၤကမၤဒံးတၢ်လီၤ. အဃိန့ၣ်တနံၤအံၤ ပအိၣ်လၢကစၢ်ယွၤအမဲာ်ညါန့ၣ် မ့ၢ်ပအိၣ်ဒီးတၢ်အၢၣ်လီၤလၢကစၢ်ယွၤ လၢအတဲပှၤလၢအမ့ၢ်ဝဲဒၣ် ယအိၣ်ဒီးနၤ, အဂ့ၢ်ဒ်လဲၣ်, နတၢ်ဂံၢ်တၢ်ဘါလၢအလီၤစၢ်သ့န့ၣ် ယမ့ၢ်ကစၢ်လၢတၢ်တဘှံးသးဘၣ်, ကဟ့ၣ်ဆူၣ်ထီၣ်နဂံၢ်နဘါလီၤ. အဃိသတးန့ၣ် ပအိၣ်လၢကစၢ်ယွၤအမဲာ်ညါန့ၣ် ပဘၣ်လၢလၢဆၢဆၢ, ပဘၣ်အိၣ်ဝဲဒၣ်တဲတဲကၠွကၠွ, တမ့ၢ်ဟဲတဂၤကးလၢဒၣ်ဘၣ်. တမ့ၢ်ဟဲတဂၤအိၣ်လၢတၢ်သနၢၣ်ဒီး စဉ်းစား မ့ၢ်ဘၣ်ဘံၣ်ခ့ပျဲၢ်တခ့လဲၣ်. တဘၣ်မ့ၢ်ဒ်န့ၣ်ဘၣ်. အဃိသတးန့ၣ် ယဲလီၢ်ခံပဆိကမိၣ် မ့ၢ်ဘီတၢ်ဘါယွၤကၠိန့ၣ် ပကဘီအမဲာ်ညါခံကပၤ, stage ပကမၤခံကပၤ, လံာ်တပၤပှၤမံအါ ပကဟီသရၣ်လံာ်တပၤ, ပှၤဟဲဘါယွၤမ့ၢ်အိၣ်လီၤထဲလီၢ်ခံန့ၣ် ပကဟီက့ၤလၢဘၣ်ခီတပၤဒီး ပကလဲၤက့ၤအီၤဒီးပမဲာ်လၢန့ၣ်ခဲလၢာ်. ဘၣ်မနုၤလဲၣ်စိၤ အါတက့ၢ်ပဝဲပှၤစူၢ်က့ၤနာ်က့ၤ အမ့ၢ်ဟဲဘါယွၤအိၣ်ထဲတၢ်လီၢ်ခံလီၤအဃိန့ၣ်, တနံၤညါအံၤ ကစၢ်ယွၤအမဲာ်ညါမးနအိၣ် တနံၤညါအံၤ မ့ၢ်တမုာ်န့ၣ် စိတ်ချ နအိၣ်ဖဲလဲၣ်မးတမုာ်လၢၤဘၣ်. တၢ်အမုာ်တအိၣ်လၢၤလၢဟီၣ်ခိၣ်ချၢလၢၤဘၣ်. အဃိတနံၤညါအံၤန့ၣ် ပဝဲသ့ၣ်တဖၣ်လၢမ့ၢ်ပှၤစူၢ်က့ၤနာ်က့ၤတၢ် ကစၢ်ယွၤသ့တၢ်လၢာ် လၢမၤဘျါတၢ်ခဲလၢာ်သ့, လၢထံကီၢ်အိၣ်လၢအစုပူၤအံၤန့ၣ်, တနံၤညါအံၤနအိၣ်လၢအပူၤမးနသးခုမံတကဲ, နအိၣ်လၢအပူၤမးနမ့ၢ်တမၤန့ၢ်တၢ်ဂံၢ်တၢ်ဘါအသီ, နအိၣ်လၢအပူၤမးတၢ်နာ်န့ၢ်လီၤသးလၢကစၢ်ယွၤအပူၤမ့ၢ်တအိၣ်န့ၣ် တဘၣ်ဆိကမိၣ်တၢ်လီၢ်အဂၤဃိလၢၤတဂ့ၤ. တ နံၤညါအံၤမ့ၢ်ဝဲဒၣ်နတၢ်စံးဆၢ, ကွၢ်လီၤကွၢ်နသး, နတၢ်ဆူးတၢ်ဆါအိၣ်ဧါ, အခဲအံၤ တၢ်မၤတံာ်တာ်ပှၤတခါတခါဒုးအိၣ်လီၤ. မုၢ်က ယဟးနၢဆူၣ်စ့, မၤသးယဖိသၣ်ဃံမိၢ်ဆါ, ဘၣ်ဆၣ်ယသ့ၣ်ညါ လၢအပူၤကွံာ်တဘျီ ယဘျါဘူးဖံလီၤ. အခဲအံၤနကွၢ်, သုကွၢ်ယဂၤလၢပှၤဆါ လၢဆၢထံတဘၢဘၢ, အဃိန့ၣ် ဟါမၢ်လံ, ကဟါမၢ်လီၤအဃိန့ၣ် တနံၤနမ့ၢ်နာ်လၢကစၢ်ယွၤ လၢအအၢၣ်လီၤတၢ်ဒီးနၤလၢစံးဝဲဒၣ်, ယဘၣ်တီၢ်အဃိသုဘျါက့ၤလံ. ထါစံးထီၣ်ပတြၢၤ 103 အဆၢဖိ 3, 4 န့ၣ်တဲလဲၣ်, မ့ၢ်မးပျၢ်ပတၢ်သရူးမးခဲလၢာ်ဒီး မၤဘျါက့ၤတၢ်ဆူးတၢ်ဆါကိးမံၤဒဲးလီၤ. အဃိတနံၤညါအံၤန့ၣ် မတၤလၢကဂ့ၤန့ၢ်ဒံးကစၢ်ယွၤအိၣ်လဲၣ်. တနံၤညါအံၤ အဝဲသ့ၣ်သးအိၣ်ဒီးနၤ အဃိတနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအိၣ်ဒီးပှၤန့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢ လံာ်လူၤကၣ်အဆၢဒိၣ် 1 အဆၢဖိ 29, 30 ဖဲန့ၣ်တဲလဲၣ်, ပျံၤတၢ်တဂ့ၤ. Don't be afraid. မကြောက်နဲ့. ပှၤလၢတပျံၤတၢ်ဒုးတအိၣ်ဘၣ်န့ၣ် ပှၤကွၢ်ဒီးပျံၤတၢ်သ့ကစီဒီး, ဘၣ်ဆၣ်လံာ်ယိၤၡူ အဆၢဒိၣ် 1 အဆၢဖိ 9 န့ၣ် တဲဝဲပှၤဒ်လဲၣ်. ဖဲန့ၣ်စီၤယိၤၡူပျံၤတၢ်, ဘၣ်မနုၤလဲၣ် ပှၤအံၣ်စရ့လး ပှၤစီၤမိၤၡ့ဘၣ်မၤအီၤတနၢၤ, အဝဲက့ၤပှၤသးစၢ်လီၤ. အဃိမ့ၢ်တဲစီၤယိၤၡူန့ၣ် တဘၣ်ဆိကမိၣ်ပတုၤလၢ ပှၤသးပှၢ်တဂ့ၤ, ပှၤမ့ၢ်ဒၣ်ပှၤသးစၢ်လီၤ. အိၣ်ဒၣ်ပှၤသးစၢ်ဘၣ်လီၤ. ဘၣ်ဆၣ်ပကထံၣ်ဘၣ်ဖဲန့ၣ် စီၤယိၤၡူန့ၣ်, ယိၤၡူအဆၢဒိၣ် 1 အဆၢဖိ 9 န့ၣ်တဲလဲၣ်, ယမၤလိာ်လံနၤလံတမ့ၢ်ဘၣ်, သင့်ကိုငါကတိပြုထားပြီးပြီ မဟုတ်လား. ပာ်ဆူၣ်နသး, ဒီးတံာ်ထီၣ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, တၢ်ပျံၤဒီးတၢ်ဘၣ်ယိၣ်န့ၣ် ဒိၣ်တွဲလီၤသး, အဂ့ၢ်ဒ်အံၤ, ယွၤနကစၢ် အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. အခဲပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဖဲကိးဂၤဒဲးန့ၣ်, သုဝဲအိၣ်ဒီးပှၤပယီၤတပယီၤ ဝဲပပယီၤ, ဘၣ်မနုၤလဲၣ်ဆိဒီး ဝဲအခဲမးပတဖီၣ်လၢၤမံၤအီၤ, ပအီသကိးဒီးသုလီၤ. ဒီးပကွၢ်တၢ်သးမံအိၣ်ပသးဒီးအိၣ်အိၣ်ပယီၤပသ့အီၤ, ဘၣ်ဆၣ်သုအိၣ်ပယီၤတပယီၤ ဒီးတနီၤနီၤအဲၣ်ဒိးက့ၤခါတယါလိာ်မး နာ်က့ဘၣ် တၢ်က့ၤခွဲးအီၣ်ညၣ် အါလါထဲန့ၣ်ဒ်တဘၣ်မၤဒ်န့ၣ် နၤစၢ်တလၢ, တၢ်ကီတၢ်ခဲထဲတဘၢဘၢဒ်တဘၣ်သ့ၣ်နီၣ်ခွဲးအီၣ်ညၣ် သုမ့ၢ်အဲၣ်ဒိးခွဲးအီၤဒီး ပကပိာ်ထီၣ်ပခံတနံၤဒီး ပကလဲၤခွဲးအီၣ်လၢကၣ်တယၢ်ဖိတၢ်ဖိညၣ်ဒိၣ်တစဲး, ဆိတၢ်လၢယအဲၣ်ဒိးတဲန့ၣ် ပဝဲသ့ၣ်တဖၣ်အံၤ တၢ်ပျံၤတၢ်ဖုးအိၣ်ဒီးပှၤကိးဂၤန့ၣ်လီၤ. ဘၣ်ဆၣ်တနံၤအံၤကစၢ်အတၢ်အၢၣ်လီၤ. တနံၤအံၤနသးတိၢ်နီၣ်ပှၤကညီအတၢ်အၢၣ်လီၤ. နသးဂဲၤဆၢထၢၣ်လၢနတၢ်ပျံၤတၢ်ဖုးဖီကွၢ်, မ့မ့ၢ်တခီနသးမၤ standing on the promise, နသးဂဲၤဆၢထၢၣ်လၢကစၢ်ယွၤအတၢ်အၢၣ်လီၤဖီကွၢ်. ယတဲသုဒ်ဒီးတဘၣ်ဆိကမိၣ်လၢယတပျံၤတၢ်တဂ့ၤ, ယဲဒၣ်ယပျံၤတၢ်သ့, ယဲမဲာ်ညါယိာ်တဂၤလီၤ, ယတပျံၤတၢ်ဘၣ်. ဘၣ်ဆၣ်တနၤန့ၣ် ယဟဲက့ၤထီၣ်, ယဟဲက့ၤထီၣ်ဘျီန့ၣ် ယဟံၣ်အိၣ်တဂၤလီၤန့ၣ်, ဘၣ်ဆၣ်ယဟဲက့ၤထီၣ်ယထံၣ်ပှၤတဂၤဒီး ပှၤတဂၤဖိဘၢဃာ်အမဲာ်, အဝဲထံၣ်ယၤ, ယဲန့ၣ်ယက့ၤထီၣ်, ဒီးအဝဲမ့ၢ်ဟဲတုၤဃာ်လၢခဲလၢာ်မးယတဲတဘၣ်, ဖဲန့ၣ်န့ၣ် ယထံၣ်အီၤဘျီ, ယဲနာ်က့ယဘၣ်တဲတၢ်မနုၤယတသ့ၣ်ညါ, အဝဲနာ်က့ခွါယၤ, နမ့ၢ်အဝဲမၤဃၣ်မးယတသ့ၣ်ညါ, ပကွၢ်ဒီးပသးကိၣ်ညါ 3 မံးနံးညါ, ဘၣ်တဲတၢ်မနုၤတဲတဘၣ်လဲၣ်, တၢ်နတထံၣ်ဖိနီတဘျီနထံၣ်အီၤယိာ်တယဲလၢဟံၣ်ဖီခိၣ် တၢ်လၢတၢ်ဘျၣ်လၢသ့ၣ်ညါကွၢ် နာ်က့, တၢ်တဲတၢ်မနုၤတဲတဘၣ်, ဖဲန့ၣ်ကွၢ်ကွၢ်ကွၢ်လိာ်သး အဝဲဟံးထီၣ်ဒၣ်တၢ်ဆံဆဲၣ်ပူအဘိတဘိလၢတၢ်ကပၤလီၤ, ယသ့ၣ်ညါဖဲအဝဲဟံးထီၣ်မး ဟံးတၢ်ဂၤကစဲးယၤ, ဖဲန့ၣ်ဘျီမးအဝဲဒၣ်, ယဲနာ်က့ယဟူထီၣ်စ့ၢ် အဝဲဒၣ်ကဆၢထၢၣ်ဃ့ၢ်ဘျီယတၢ်သိး ဟ့ၣ်ကီး အဲၣ်လိာ်မလိာ်ယၤဘူးလံ, တၢ် နဘၣ်ဒိတံၢ်တီၢ်တံၢ်မုၢ်ကဲၤတဂၤ နလဲၤတဲဟ့ၣ်ကီး အဲၣ်လိာ်မလိာ်အခိၣ်လီၤပသ့တၢ်ဖီခိၣ် ပှၤအဲၣ်န့ၣ်ယၤအိၣ်တဂၤဒံး, တၢ်ဘျၣ်ဟဲဟုၣ်အထီၣ်, ထံၣ်ဝဲဒၣ်ဘျီ သးကကိး သခိၣ် သခိၣ် သခိၣ်န့ၣ်ကိးဘၣ်, သခိၣ်, တသိၣ်, နပျံၤနီၢ်ခီၣ်တၢ်, နပျံၤတၢ်သ့ကွၢ်ဒီးကိးဒီးသကိး, မ့ၢ်ပဝဲခွါကွဲးဒူအီၤ ပိာ်ဆိ, ဂီၤခီပၢၢ်လီၤတယံၤနိတၢ်တီၢ်တဆံဒီးစဲး ထံၣ်ဝဲဒၣ်သခိၣ်လီၤ, တၢ်သုးဖိန့ၣ်, သခိၣ်, မင်းသူခိုးလား, အဘျီလၢန့ၣ် တဲငါသူခိုးမဟုတ်ဘူး, အဃိသတးန့ၣ် တနံၤညါအံၤ ပှၤပျံၤတၢ်သ့ကိးဂၤဒဲးလီၤ. ဘၣ်ဆၣ်တနံၤညါအံၤန့ၣ် ပဝဲသ့ၣ်တဖၣ်န့ၣ် တနံၤညါအံၤသရၣ်လၢအမ့ၢ်ဝဲဒၣ် Harry Edmondson Fordyce အဝဲဒၣ် ပာ်ဖျါဒီးတၢ်ကတိၤလၢအမ့ၢ်ဝဲဒၣ် F ယဲဖျၢၣ်န့ၣ် ယသ့ဘၣ်သူၣ်ဘၣ်သးလီၤ. အဝဲထိၣ်သတြီၤ F ခံဖျၢၣ်, တၢ်ပျံၤ fear in prison, တၢ်လၢတၢ်ပျံၤန့ၣ် ပၢနုာ်နၤလၢဃိာ်ပူၤအလိၤလိၤန့ၣ်လီၤ. ဘၣ်ဆၣ် faith liberation တၢ်နာ်ကဒုးထူၣ်ဖျဲးနၤလီၤ. Fear ပကထံၣ်ဝဲဒၣ်ဖဲ သုကွၢ်ဝဲဒၣ် မ့ၢ်ဝဲဒၣ် parallel fear တၢ်လၢတၢ်ပျံၤန့ၣ် ဒုးအကၠီသ့ၣ်အကၠီဆွဲဒၣ်ခီ ဒုးကလံၤ မၤသးဒ်သိးကလံၤဖၠးနၤ နဟူးတသ့ဂဲၤတသ့လၢၤဘၣ်. ဘၣ်ဆၣ်န့ၣ် တဲဝဲဒၣ် faith န့ၣ် empower မ့မ့ၢ်တနံၤညါအံၤန့ၣ် တၢ်နာ်န့ၣ် ကဟ့ၣ်ဆူၣ်ထီၣ်က့ၤ နဂံၢ်နဘါအသီန့ၣ်လီၤ. Fear disheartened တၢ်လၢတၢ်ပျံၤန့ၣ် ကဒုးဘၣ်ကွၢ်ဆၢၣ်မဲာ်နၤဒီး တၢ်သူၣ်လီၤဘှံးသးလီၤဘှါ တၢ်ကီတၢ်ခဲသ့ၣ်တဖၣ်လီၤ. Faith encourage တၢ်နာ်န့ၣ် မ့ၢ်တၢ်တခါလၢကဒုးဆူၣ်ထီၣ်က့ၤနၤလၢကစၢ်ယွၤအပူၤလီၤ. Fear sickness တၢ်ပျံၤတၢ်န့ၣ် ကဒုးဟဲစိာ်နၤတၢ်ဆူးတၢ်ဆါတခါဝံၤတခါ တခါဝံၤတခါလီၤ. ဘၣ်ဆၣ် faith မ့ၢ်တၢ်လၢအမၤဘျါက့ၤနၤ faith heal ကူစါယါဘျါက့ၤနၤလီၤ. အဃိအဝဲတဲဒၣ်တၢ်လဲၣ် fear put hopeless at the heart of life တၢ်လၢတၢ်ပျံၤန့ၣ် ကဟဲစိာ်န့ၢ်နၤတၢ်မုၢ်လၢ်လၢာ်လံ, ကဲထီၣ်တသ့လၢၤဘၣ်လၢနတၢ်အိၣ်မူဘၣ်ဆၣ် faith rejoice in the Lord တၢ်နာ်န့ၣ် ကဒုးသးခုနၤ လၢကစၢ်ယွၤအပူၤန့ၣ်လီၤ. အဃိန့ၣ်တနံၤညါအံၤ နသးဟံးဃာ်တၢ်ပျံၤ ဒီးနသးလဲၤတၢ်ဆူညါမ့ၢ် နကဟံးဃာ်တၢ်နာ်ဒီးလဲၤဆူညါလဲၣ်. တနံၤညါအံၤ တၢ်ပျံၤဟဲစိာ်ထဲ minus တၢ်တဂ့ၤ တၢ်စၢဃာ် တၢ်ဆူးတၢ်ဆါ ဒုးကဲထီၣ်နၤသးတၢ်မုၢ်လၢ်လၢာ် ဒုးကဲထီၣ်နၤဒ်ကလံၤဖၠးနၤလီၤ. ဘၣ်ဆၣ်တနံၤအံၤတၢ်နာ် ကဒုးထူၣ်ဖျဲးနၤန့ၣ်လီၤ. အဃိန့ၣ် လံာ်ခံတံၤမသ့း အဆၢဒိၣ် 1 အဆၢဖိ 7 တဲပှၤဒ်လဲၣ် အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢတၢ်သးသုးတမ့ၢ်ဘၣ်. သင်တို့ကို ကြောက်တတ်သောစိတ်ကို ငါပေးတော်မမူ. ဖဲပကထံၣ်ဝဲဒၣ်လဲၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, တန်ခိုးပါသောစိတ်, တၢ်အဲၣ်တၢ်ကွံ ချစ်တတ်သောစိတ်, တၢ်သူၣ်ဂၢၢ်သးကျၢၤ လၢအမ့ၢ်ဝဲဒၣ် တၢ်ဂၢၢ်တၢ်ကျၢၤလၢကစၢ်ယွၤအပူၤန့ၣ်လီၤ. အဃိတနံၤညါအံၤ တၢ်လၢပဘၣ်ဟံးန့ၢ်က့ၤတၢ်မၤလိဖဲတၢ်ပျံၤဆၢကတီၢ်န့ၣ် ပကကွၢ်ဝဲဒၣ်လံာ်စီဆှံတတီၤ ဖဲကတိၤဒိအဆၢဒိၣ် 30 ကတိၤဒိအဆၢဒိၣ် 30 ဖဲန့ၣ် သိၣ်လိပှၤသ့ၣ်တဖၣ်ဒ်လဲၣ်, အဆၢဖိ 29 န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံတတီၤ လၢယကဖးလၢ King James, ပမ့ၢ်ဖးလၢကညီကျိာ်န့ၣ် ကွဲးဒၣ်လၢဒီလ့ၣ်, စီၤလ့စး, ဆိုတော့ တနံၤညါယအဲၣ်ဒိးဖးလၢ King James တဲဒၣ် The spider take hold with her hands, and it is King Palace. အဝဲဒၣ်တၢ်လၢကပီၤလုၢ်န့ၣ် ဟံးဃာ်တၢ်လၢအစု ဒီးအိၣ်ဝဲဒၣ်လၢနုၢ်ဧိၤစီၤဧိၤန့ၣ်လီၤ. တၢ်လၢကပီၤလုၢ်န့ၣ် ပှၤမ့ၢ်တထံၣ်ဘူးမးပတအိၣ်န့ၣ် အဝဲသ့ၣ်တဖၣ်တ့ဝဲဒၣ်အဒၢသ့ၣ်တဖၣ်လီၤ. ဘၣ်ဆၣ်ပထံၣ်ဘၣ်တ့ဝဲဒၣ်အဒၢန့ၣ် ဆၣ်ဖိကီၢ်ဖိ တၢ်ဖိတၢ်ဃၢ်သ့ၣ်တဖၣ် ဟဲကးဃာ်အီၤ, ဟဲကးဝဲခဲလၢာ်န့ၣ် အဝဲသ့ၣ်မၤတၢ်မနုၤလီၤလဲၣ်. အအံၤမ့ၢ်ဒၣ်ပတၢ်အီၣ်လီၤ. အဃိတနံၤအံၤ တၢ်လၢပဘၣ်ကွၢ်ဆၢၣ်မဲာ်ဟီၣ်ခိၣ်အါမးထံၣ်အီၤ ဒ်အမ့ၢ်ဒၣ်ကပီၤလုၢ်, တၢ်လၢယကဘၣ်ဟဲတိဘၣ်ယၤသ့ၣ်တဖၣ်ခဲလၢာ်န့ၣ် သံအယၤက ငါစားဖို့အတွက်ပဲ ဖြစ်တယ်. တနံၤညါအံၤ နမ့ၢ်တအီၣ်ကအီၣ်နၤ, အဃိန့ၣ်တနံၤအံၤ နသးပျဲအဝဲအီၣ်နၤ မ့ၢ်နသးအီၣ်လဲၣ်. ပကကွၢ် ဖဲလံာ် 4 မိၤၡ့ အဆၢဒိၣ် 13 န့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ်, ပှၤအံၣ်စရ့လးဖိသ့ၣ်တဖၣ် စီၤမိၤၡ့ပျၢ်လီၤအီၤ လၢကလဲၤကွၢ်ကီၢ်အဲၤကူပတူးအကျါန့ၣ် ဟဲက့ၤစိာ်ထဲတၢ်ကစီၣ် တမ့ၢ်မတၤမးတဲအီၤဘၣ်နီၤ, အကစၢ်တဲလီၤတၢ် လၢအဝဲသ့ၣ်အမဲာ်ညါန့ၣ် ပလီၤဂာ်ဒီးဒွဲၣ်ဧိၤတကံၤဧိၤလီၤ. အဝဲသ့ၣ်အမဲာ်ညါန့ၣ် ပမ့ၢ်ဒၣ်ပှၤဆံးဆံးဖိလီၤ. အဃိပမ့ၢ်တလဲၤကဂ့ၤ ပှၤဂီၢ်မုၢ်အသးလီၤဘှါလၢာ်လံ. ဖဲန့ၣ်စီၤယိၤၡူ ဒီးစီၤကၤလံး ပမ့ၢ်ကွၢ်ဝဲဒၣ်ဖဲ 14 ပကထံၣ်ဘၣ်ဝဲဒၣ် ဖဲအဆၢဖိ 13, 27 န့ၣ်, ဒီးစံးဘၣ်တဲဘၣ်အီၤဒီးစံးဝဲဒၣ်, ပလဲၤနုာ်လၢကီၢ်လၢနမဲပလဲၤနုာ်လၢ ယွၤမၤဝဲဒီးတၢ်နုၢ်ထံဒီးကနဲစီလီၤ. အဝဲအံၤမ့ၢ်အတၤသၣ်လီၤ. ပှၤသ့ၣ်တဖၣ်ဟဲက့ၤတဲဝဲဒၣ် ပျၢ်ဒုးပျၢ်မီၤဝဲဒၣ်တၢ်အဂ့ၤကတၢၢ်, ဘၣ်ဆၣ်အဝဲသ့ၣ်အတၢ်န့ၣ်တထံၣ်ကစၢ်ယွၤအတၢ်ဂ့ၤဘၣ်. ဖဲန့ၣ် 14 န့ၣ် စီၤယိၤၡူ ဒီးစီၤကၤလ့းတဲဒၣ်လဲာ်, ယွၤမ့ၢ်ဘၣ်အသးလၢပှၤဒီး ကဒုးလဲနုာ်ပှၤဆူကီၢ်ပူၤန့ၣ်, ဒီးဟ့ၣ်လီၤအီၤလၢပှၤလီၤ. မ့ၢ်ကီၢ်လၢအယွၤဝဲဒီးတၢ်နုၢ်ထံဒီးကနဲစီလီၤ. ထဲပူထီၣ်လၢယွၤတဂ့ၤ, ဒီးပျံၤပှၤဂီၢ်မုၢ်အိၣ်လၢကီၢ်ပူၤန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်ဝဲလၢတၢ်အီၣ်လၢပဂီၢ်လီၤ. တနံၤအံၤတၢ်ကီတၢ်ခဲ မ့မ့ၢ်တၢ်အီၣ်ဒ်စ့ၣ်ဆၣ် မ်ကပမိၢ်ကၠံတဂၤ ဆါထီၣ်မး ပှၤဒီအီၣ်သဒီးအီၣ်ဝဲချ့လံ. အဃိန့ၣ်တနံၤအံၤ ပဝဲသ့ၣ်တဖၣ် မ့မ့ၢ်တၢ်အီၣ်ဒ်ပတပျံၤအီၤနီတဂၤ. အဃိန့ၣ်တနံၤအံၤန့ၣ် စီၤကၤလ့း အဝဲဒၣ်သိၣ်လိပှၤဒ်လဲၣ်, တၢ်သ့ၣ်တဖၣ်ခဲလၢာ်လၢသုပျံၤအီၤန့ၣ် ကစၢ်ယွၤမ့ၢ်ဘၣ်အသးန့ၣ် ကကဲထီၣ်ဒၣ်တၢ်အီၣ်လီၤ. အဃိန့ၣ်တနံၤအံၤတဘၣ်မၢတၢ်ကီတၢ်ခဲအီၣ်ပှၤတဂ့ၤ. မ့မ့ၢ်တခီတၢ်သ့ၣ်တဖၣ်အံၤ ကကဲထီၣ်မစါပတၢ်အီၣ် လၢပဝဲသ့ၣ်တဖၣ်ပကလဲၤသကိးတၢ်ဆူညါ, ဒီးမၤနၢၤသကိးတၢ်န့ၣ်တက့ၢ်. အဂ့ၢ်ဒ်လဲၣ်, တနံၤညါအံၤ ပကဘၣ်ထံၣ်တၢ်ကဲဘျုးလၢကစၢ်ယွၤဆှၢပှၤ, ဒီးပကကဲထီၣ်ကစၢ်ယွၤအလၤကပီၤလီၤ. တၢ်တခါအံၤဒုး ဘၣ်သ့ၣ်သ့ၣ် ယထံၣ်သရၣ်ဆိကွဲးလီၤ. ကဲပှၤတဂၤအမဲခီ, တၢ်လၢပှၤအမဲခီန့ၣ် စ့ၢ်တပျ့ၤ, အမဲဒိချိ, အမဲဒိချိဒီး တၢ်လၢအစံးတဲဂၤအမဲဒိချိန့ၣ် ပှၤကိးငခီ, ပှၤကိးငခီ ဒိချိ. တနံၤအဝဲလဲၤနၢ်ဟူတၢ်စံၣ်တဲၤတဲလီၤ. ကစၢ်ယွၤန့ၣ် တုၤနနာ်အီၤ, ဒီးတုၤနအးလီၤနသးလၢအီၤန့ၣ် အဝဲကမၤဘၣ်လီၤဘၣ်စးန့ၢ်တၢ်ခဲလၢာ်. လဲၤလၢတၢ်အိၣ်ဖှိၣ်သရၣ်အိၣ်တဲ သရၣ်, ဘါထုကဖၣ်န့ၢ်ယၤ. သရၣ်တဲ ဖိခွါ, ပဘါထုကဖၣ်န့ၢ်နၤတၢ်မနုၤလဲၣ်. ဘါထုကဖၣ်လၢ ယမဲအဒိချိသ့ၣ်တဖၣ်ခဲလၢာ် ကက့ၤဘျၢထီၣ်က့ၤ. သရၣ်အီၤန့ၣ်တၢ်မိၣ်န့ၢ်သး, တၢ်ထံၣ်ဝဲတသဲးလိပှၤတဂၤအမဲဒိချိန့ၣ် ကဲထီၣ်လိၣ်ထီၣ်သးကသ့ဧါ. ဘၣ်ဆၣ် ဒ်သိးပှၤတဂၤအံၤအသးကမုာ်န့ၣ် ဘါထုကဖၣ်န့ၢ်ဝဲလီၤ. လၢန့ၣ်တဂၤဒ်နာ်နီၢ်ကီၢ်, ကစၢ်ယွၤမၤဝဲသ့လီၤ. သရၣ်အီၤဘါထုကဖၣ်ကွၢ်နာ်ဝဲလီၤ. ဘၣ်ဆၣ်တနံၤအံၤတၢ်နာ် လၢနနာ်အီၤန့ၣ် ကစၢ်ခရံာ်တဲဒၣ်တၢ်မနုၤလဲၣ်, တၢ်နာ်အုၣ်က့ၤခီၣ်က့ၤနၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်က့ၤလၢဟံၣ်ဒီးသ့ၣ်ညါဝဲဒၣ် ကစၢ်ယွၤသရၣ်ဘါထုကဖၣ်န့ၢ်အဝဲ ကစၢ်ယွၤကမၤတၢ်အဂ့ၤကတၢၢ်လီၤ. မုၢ်နၤခီ တၢ်ကလုၢ်ထံ မ့ၣ်အူပံၤ, မ့ၣ်အူပံၤဒီးအဖိဒိၣ်ကၠၢ်လံၤ လုၢ်ဂၤထံသၢ, ဖိသၣ်မံလုၢ်ထံန့ၣ်သဘီပာ်ဒီး ဆါပၠးဃ့ၢ်ကဒံဃ့ၢ်ကဒါ, အဝဲဒၣ်က့ၤနုာ်လၢ ယ့ၣ်ၡူးခါ တၢ်ကလုၢ်ထံ, တယီၢ်ဘၣ်ဝဲဒၣ်လၢအ့ကဒ့ၣ် ယီၢ်ဘၣ်လၢဆါပၠး, ယီၢ်ဘၣ်လၢဆါပၠးဘျီန့ၣ် ပှၤန့ၣ်တလီၤဃံၤဝဲန့ၣ် လဲၤဃ့ၢ်ဝဲဒၣ်လၢမဲာ်ညါ, အမဲတခါဆီဒီးအိၣ်နၤယၤခီကနၤ ဆီဝဲဒၣ်ဒီးအိၣ်မဲာ်ယၤခီကနၤ, အမဲကၤကီဘ့ၣ်ဒီး, အမဲကၤကီဘ့ၣ်ဒီးလီၤ လဲၤလၢကသံၣ်သရၣ်, ကသံၣ်သရၣ်ထီထီၣ်က့ၤန့ၣ် အတူၢ်ဘျၢတရံး, ဟဲလၢသရၣ် သရၣ်နထံၣ်ဧါ, သရၣ်ကမၢကမၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တုၤနအိၣ်ဒီးတၢ်ဂၢၢ်တၢ်ကျၢၤလၢကစၢ်ယွၤအပူၤလံန့ၣ်, တနံၤညါအံၤ တမ့ၢ်ထဲနၤတဂၤဧိၤ ပှၤထံၣ်နၤခဲလၢာ် ကကဲထီၣ်တၢ်အုၣ်သးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် လၢလံာ်စီဆှံပူၤ တၢ်ဂ့ၢ်သၢထံၣ်တထံၣ် လၢပာ်ဖျါဝဲဒၣ်လၢတနံၤအံၤ ပကဟံးန့ၢ်သကိး တၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ် မုၢ်ကယတဲဝံၤလံတၢ်မနုၤတဲဝံၤလံ သ့တကျါန့ၣ် နဘၣ်ဘျုးလၢယွၤလီၤ. တၢ်လၢယတဲဆိကဒီး မ့ၢ်တတဲဆိကဒီး မ့ၢ်ကသ့ၣ်ညါ, ပှၤလၢဘၣ်ဘျုးအါ, ပကထံၣ်ဘၣ်ဖဲလံာ်စီဆှံတဲဒၣ်မနုၤလဲၣ်, နဘၣ်ဘျုးလၢယွၤလီၤ. အဃိန့ၣ် တနံၤအံၤပဝဲသ့ၣ်ကိးဂၤဒဲး ပမ့ၢ်ပှၤလၢအဘၣ်ဘျုးလၢကစၢ်ယွၤလီၤ. ပဝဲပတဖျဲးဘၣ်နၤဧၢ, ပတမ့ၢ်ပှၤဖျဲးဘၣ်, ဘၣ်ဆၣ်ပမ့ၢ်ပှၤဘၣ်ဆိၣ်ဂ့ၤသ့ၣ်တဖၣ် လၢကစၢ်ယွၤဆိၣ်ဂ့ၤပှၤလီၤ. လၢလံာ်စီဆှံပူၤ သုကထံၣ်ပှၤတဂၤ, ပကကွၢ်သကိး, ဖဲလံာ်မၤတၢ်အဆၢဒိၣ် 9 န့ၣ်, လံာ်မၤတၢ်အဆၢ ပှၤတနီၤဆိကမိၣ်လၢ ယမၤတၢ်တသ့ဘၣ်, ယမၤတၢ်တဘၣ်ဘၣ်, ယမၤတၢ်တလိၤတဃီဘၣ်, တဘၣ်ကိၢ်တဂ့ၤ. တနံၤညါအံၤ ပှၤအိၣ်ဝဲဒၣ်တဂၤ, မၤကတနံၤသရၣ်တဂၤ ယခွါယနီၤတၢ်ယသဘီကၠး, ဒီးဘၣ်သူၣ်ဘၣ်သးယၤစ့ၢ်ကီးန့ၣ်လီၤ. ပကကွၢ်ဝဲဒၣ်ဖဲ လံာ်မၤတၢ်အဆၢဒိၣ် 9 အဆၢဖိ 32 အဂ့ၢ်ဖျါဒၣ်တုၤ 35 လီၤ. ပကထံၣ်ဒၣ်ပှၤတဂၤအံၤမံၤလၢစီၤအဲၣ်န့ၣ်, တၢ်လၢအဲန့ၣ်အခီပညီန့ၣ် မ့ၢ်ဝဲဒၣ် တၢ်စံးထီၣ်ပတြၢၤ ချီးမွမ်းခြင်းနှင့် ထိုက်တန်သော, ချီးမွမ်းခြင်းနှင့် ထိုက်တန်သော တၢ်လၢစီၤအဲန့ၣ်တဂၤအံၤန့ၣ် မ့ၢ်ပှၤတဂၤလၢပထံၣ်ဘၣ်ဒၣ်အဂ့ၢ်လၢလံာ်စီဆှံထဲလံာ်မၤတၢ်ပူၤဒီးမၤအိၣ်ဒၣ်အသၢဆၢလီၤ. အဝဲမ့ၢ်ပှၤဒ်လဲၣ်တဂၤလဲၣ်န့ၣ် ပှၤသံတခီပၤ, လေဖြတ်ခြင်းဝေဒနာ ခံစားရ, ဘာအံၣ်အီပှဲၤယၤမှလည်း သူမလုပ်ပြဘူး. ဖဲပကထံၣ်ဘၣ်ဒီးတၢ်မနုၤလဲၣ်, အိၣ်လၢလီၢ်မံခိၣ်ဃိးနံၣ်, အဃိပတၢ်မုၢ်လၢ်အိၣ်ဒံး, အဃိပှၤလၢဘၣ်ကလံၤသ့ၣ်တဖၣ်ပတၢ်မုၢ်လၢ်အိၣ်ဒံး, စီၤအဲန့ၣ် အိၣ်လၢလီၢ်မံခိၣ်ဃိးနံၣ် ကလံၤဖၠးအီၤ, ဘၣ်ဆၣ်ဖဲစီၤပ့းတရူး စံးဘၣ်စီၤအဲန့ၣ်ဧၢ, ယ့ၣ်ၡူးခရံာ်မၤဘျါက့ၤနၤလီၤ. ဂဲၤဆၢထၢၣ်ဒီးဒါလီၤနလီၢ်မံတက့ၢ်. ဂဲၤဆၢထၢၣ်ဝဲတကီၢ်ခါလီၤ. အဝဲတၢ်အိၣ်မူန့ၣ်အိၣ်ဒၣ်အံၤတခါလီၤ. မၤတၢ်မနုၤမးတသ့, ဖဲစီၤပ့းတရူးစံးအီၤ, ဂဲၤဆၢထၢၣ် အဝဲမၤသ့လီၤ, ဂဲၤဆၢထၢၣ်တခါလီၤ. ဘၣ်ဆၣ်ပမ့ၢ်ကွၢ်လံာ်စီဆှံပူၤန့ၣ်တဲလဲၣ်, ဒီးပှၤလၢအဃၣ်အဃၢၤသ့ၣ်တဖၣ်န့ၣ် ထံၣ်ဝဲဒၣ်စီၤအဲန့ၣ်ဂဲၤဆၢထၢၣ်ဖဲန့ၣ်န့ၣ် အဝဲသ့ၣ်အပၢ်ဃၣ်ဃီအသးဆူကစၢ်ယွၤအအိၣ်တကူၣ်သ့ၣ်လီၤ. ပှၤအါဂၤအသးဆီတလဲသး, ပှၤအါဂၤဟဲက့ၤဆူကစၢ်ယွၤအအိၣ်, ပှၤအါဂၤဟဲက့ၤဝဲဒၣ်ဆူတၢ်မၢဖိသ့ၣ်တဖၣ်အအိၣ်လၢ တၢ်လီၤလးတခါလၢစီၤအဲန့ၣ်မၤဃီမလဲၣ်. အိၣ်ဒၣ်အဂဲၤဆၢထၢၣ်လီၤ. ပဂဲၤဆၢထၢၣ်သ့ကွၢ်ဒဲးလီၤတမ့ၢ်. အဃိတနံၤညါအံၤန့ၣ် ပဘၣ်ဘျုးတၢ်လၢ ကျေးဇူးတော်ဆိုတာ ထိုက်လို့ရတာမဟုတ်ဘူး, မထိုက်လို့ရတာ. အဃိန့ၣ်တနံၤအံၤပဝဲသ့ၣ်တဖၣ် လၢပဃိန့ၣ် ပကမ့ၢ်မဆါစီၤအဲန့ၣ် ငါတို့ကြောင့် ဘုရားသခင်ကို ချီးမွမ်းထိုက်သော လူတိုင်းကို ဒီနေ့ သက်သေပြပွဲ သင်အများကြီး မလုပ်နိုင်နေပါစေ။ ဒီနေ့ သင်ရဲ့ ထခြင်းအားဖြင့် တပါးသူတွေ အသက်တာ ပြောင်းလဲတယ်. အဃိန့ၣ် ပှၤလၢအခိၣ်ဃၢၤခဲလၢာ်ဃၣ်ဃီအသး လၢအဝဲဒၣ် ဃိးနံၣ်လၢလီၢ်မံခိၣ် ဂဲၤဆၢထၢၣ်ဝဲဒၣ်အဃိန့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တဘၣ်သံသးဆံးတဂ့ၤ. လံာ်စီဆှံအၢၣ်လီၤတၢ် လၢအမ့ၢ်ဝဲဒၣ် သုမ့ၢ်ပှၤလၢဘၣ်ဘျုးလၢကစၢ်ယွၤန့ၣ်လီၤ. အဃိန့ၣ် ယဲယဟဲတီအူခါယီၤခံအိၣ်ခံဘ့ၣ်လီၤ. ယဟဲတီအူခါယီၤခံပာ်ခံဘ့ၣ်လီၤ. ဘၣ်ဆၣ် အခဲအံၤ ကစၢ်ယွၤဆိၣ်ဂ့ၤပှၤတုၤဒၣ်လဲာ်တဘျီဘျီန့ၣ် နသးဟဲထီၣ်စံၣ်တဲၤတဲလီၤတၢ်ဒီး ပှၤတဲသရၣ် ယီၤကၤတအီကံသီတဘ့ၣ်, နဟဲလၢဟံၣ်ဒီးတၢ်ဘါထုဒီးအပျၢ်လဲၤဖိဒီးအိၣ်လံ. နဟဲထီၣ်လၢစ့ၣ်ဖီခိၣ် ဟဲထီၣ်ဒီးအီကံသီတဘ့ၣ် နအီကံဂ့ၤနၤလဲၣ်ဂ့ၤသၢ, တၢ်ပှၤမၤအဂ့ၤကတၢၢ်မးပှၤဟ့ၣ်ပှၤန့ၣ်. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအဘျုးအဖှိၣ်လီၤ. ပတမ့ၢ်ပှၤလၢအကြၢးဘၣ် ဒ်သိးယၤ ပအိၣ်ယဘၣ်စံးဘျုးကစၢ်ယွၤအဘျုးအဖှိၣ်လီၤ. နမၤဒၣ်ယွၤကစၢ်တၢ်ဖံးတၢ်မၤန့ၣ် တၢ်ကီတၢ်ခဲမ့ၢ်လိၣ်တခါဘၣ်တဲ သရၣ်ဧၢ တၢ်မနုၤလိၣ်လဲၣ်တဲ, စံၣ်တဲၤတဲလီၤတၢ်မၤကတဘျီဝံၤ ပတဲပကပှဲၤဒၣ် တၢ်အိၣ်ဖှိၣ်အသိလ့ၣ်ကရၢလီၤ. ဝံၤ ဒီပုၢ်ဝဲၢ်တဂၤတဲဝဲဒၣ် ပကမၤစၢၤနၤထဲအံၤန့ၣ်လီၤ. နကွၢ် တမ့ၢ်လၢပဝဲသ့ၣ်တဖၣ်ပဃိဘၣ်, မ့ၢ်ဒၣ်လၢကစၢ်ယွၤဆိၣ်ဂ့ၤပှၤအဃိန့ၣ်လီၤ. အဃိန့ၣ် တနံၤညါအံၤ မတၤမၤမံတစိမိၣ်ဒိၣ်သုအိၣ် စီၤအဲန့ၣ်ဒ် တနံၤညါအံၤသ့ၣ်နီၣ် ထဲနဆၢထၢၣ်ဖိအံၤန့ၣ် ကဲထီၣ်တၢ်ဆိၣ်ဂ့ၤလီၤ. ယထီၣ်လံာ်စီဆှံယိၤ မတၤမၤတစိမိၣ်ဒိၣ်ယၤ ဒီးမတၤမၤတစိမိၣ်စ့ၢ်ယၤလီၤ. မဲာ်ဆှးဆူမးဆူ ဖဲန့ၣ်သရၣ်မုၣ်တဂၤတဲ အဲၣ်လီၤလၢဧၢ နၤဒ်နထီၣ်လံာ်စီဆှံယိၤမ့ၢ်မၤက့ၤထီၣ်တၢ်မဲာ်ညါ, ဘၣ်ဆၣ်ကစၢ်ယွၤမၤတၢ်, ယထီၣ် SE ဝံၤဘျီ ယတစံၣ်လီၤလၢစ့ၢ်ဖီခိၣ်နီတဘျီလၢၤ. ဘျီအဝဲတဲဒၣ်အီၤ ပှၤတဖုအံၤ ဘၣ်ကစံၣ်လီၤလၢစ့ၢ်ဖီခိၣ်နီတဘျီလၢၤ. အဃိန့ၣ် တနံၤညါအံၤန့ၣ် ပဝဲလၢပအိၣ်လၢကစၢ်ယွၤအမဲာ်ညါသ့ၣ်တဖၣ်အံၤ သ့ၣ်ညါ လၢပအိၣ်လၢကစၢ်ယွၤအဂီၢ်ပူၤန့ၣ် ပမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလီၤ. ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤနီၢ်နီၢ်လီၤ. ယတဆိကမိၣ်ပူၤ ယကဘၣ်ကွဲးဒၣ် KBTS 125 နံၣ် Jubilee တၢ်သးဝံၣ်နီတဘျီဘၣ်ဆၣ် ကစၢ်ယွၤဟ့ၣ်လီၤဝဲဒၣ်ဒီးကဲထီၣ်လီၤ. အခဲအံၤ ဒီပုၢ်ဝဲၢ်တနီၤနီၤ ချံးန့ၢ်ဒၣ်တၢ်ဖျီတဲ အသရၣ်ကွဲးနကွၢ် Jubilee အတၢ်ဖျီအါ, ယဆိကမိၣ် ယမ့ၢ်ကီတၢ်မနုၤလဲၣ်. ဘၣ်ဆၣ်အခဲအံၤ တၢ်အိၣ်ဖှိၣ်တနီၤကွဲးဒ်မီထိၣ်လၢတၢ်သူၣ်သးဆၢတပၤ ကစၢ်ယွၤသူပှၤ တကးဒံးဘၣ်ခဲအံၤလၢတၢ်စံၣ်တဲၤတဲလီၤ တမ့ၢ်တၢ်နီတမံၤဘၣ်. ဘၣ်ဆၣ်တနံၤအံၤ နမ့တမ့ၢ်တၢ်နီတမံၤန့ၣ် နကဘၣ်သ့ၣ်ညါကစၢ်ယွၤမ့ၢ်တၢ်ခဲလၢာ်လၢနၤ, ဖဲန့ၣ်ကွၢ်ခဲအံၤ ဘၣ်ဟ့ၣ်တၢ်သိၣ်လိသ့ၣ်တဖၣ် တမ့ၢ်လၢပဃိဘၣ်, အိၣ်ဒၣ်ကစၢ်ယွၤအဘျုးအဖှိၣ်လီၤ. အဃိတနံၤအံၤန့ၣ် ယတဲဒၣ်ဒ်အံၤန့ၣ်, ပဝဲလၢအမ့ၢ်ကစၢ်ဖိမုၢ်ဝါကိးဂၤဒဲး လံာ်စီဆှံအိၣ်ဝဲဒၣ်တတီၤ, ယိၤဟၣ်အဆၢဒိၣ် 1 အဆၢဖိ 16 န့ၣ်, ဘုရားသခင်သည် ကောင်းကြီးအပေါ် ကောင်းကြီးကို ထပ်ဆင့်ပေးသော ဘုရားဖြစ်၏။ အဃိန့ၣ် တနံၤညါအံၤ ပဝဲလၢအမ့ၢ် ပှၤလၢအဘၣ်ဘျုးလၢကစၢ်ယွၤအအိၣ်, တဘၣ်အိၣ်မူလၢထဲနဂီၢ်တဂၤလၢၤတဂ့ၤ. တနံၤညါအံၤ နီၢ်မၤရံ ကစၢ်ယွၤကိးထီၣ်အီၤလၢကအိၣ်မူဝဲဒၣ်လၢဟီၣ်ခိၣ်ဒီတဘ့ၣ်ကဘၣ်ဆိၣ်ဂ့ၤလၢအဝဲအဃိသိးန့ၣ် တနံၤညါအံၤ ကစၢ်ယွၤအၢၣ်လီၤစ့ၢ်ကီးတၢ်ဒီးပဝဲသ့ၣ်တဖၣ် တၢ်ကီတၢ်ခဲအိၣ်ဧါ, တၢ်ကွၢ်ဆၢၣ်မဲာ်အိၣ်ဧါ, တနံၤညါအံၤ နတၢ်ဆၢထၢၣ်, နတၢ်ထုကဖၣ်, နတၢ်မၤစၢၤ, နတၢ်မၤဂ့ၤအံၤ တနံၤညါအံၤသ့ၣ်ညါ တမ့ၢ်ထဲလၢနဂီၢ်ဘၣ်, မ့ၢ်လၢပှၤခဲလၢာ်လၢအဘၣ်ထွဲဒီးနၤအံၤ ကဘၣ်ဆိၣ်ဂ့ၤဝဲဒၣ်အဂီၢ်န့ၣ်လီၤ. အဃိန့ၣ်တနံၤညါအံၤ လၢကစၢ်ယွၤအကလုၢ်ကထါ ကလုၢ်ဟဲဒီးတဲဝဲဒၣ်, နီၢ်မၤရံဖဲအိၣ်ဒီးတၢ်ကိၢ်တၢ်ဂီၤ ပျံၤတၢ်ဖုးတၢ်ဆိကမိၣ်တၢ်အကလုာ်ကလုာ်ဆၢကတီၢ်န့ၣ်, ယွၤအိၣ်ဒီးနၤလီၤ. ပျံၤတၢ်တဂ့ၤ, ပှၤလၢအဘၣ်ဘျုးအါဧၢ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ဒ်ကစၢ်ယွၤအၢၣ်လီၤတၢ်, ဒီးတနံၤညါအံၤကစၢ်ယွၤအကလုၢ်ကထါအသိးန့ၣ်, ပကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်ယွၤအတၢ်အၢၣ်လီၤလီၤတံၢ်လီၤဆဲး, ဒီးကဲထီၣ်စ့ၢ်ကီး ပှၤလၢအမူထွဲကစၢ်ယွၤအကလုၢ်ကထါ, ကဲထီၣ်တၢ်အုၣ်သးလၢပှၤခဲလၢာ်အဂီၢ် အဒိၣ်ကတၢၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.